တၢ်ဆၢကတီၢ်န့ၣ် သးအိၣ်ဆၢဂ့ၤဆၢဝါဘၣ်ပှၤယွၤပှၤမုၣ်ကိးဒံးနီၢ်ဂၤဒဲး လၢဂီၤလၢအဂ့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးဆၢဂ့ၤဆၢဝါဘၣ်ပှၤယွၤပှၤဂီၢ်မုၢ်ကိးဒံးနီၢ်ဂၤဒဲး လၢဘူၣ်သကိးဘါသကိးတၢ်ဒီးပှၤ လၢဆဲးကျိးန့ၢ်ဒီး တဂၤဒီးကိးဒံးနီၢ်ဂၤဒဲးအဂီၢ် ကမ့ၢ်ဝဲဒၣ် ဂီၤနံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဆၢကတီၢ်သးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢအဒိၣ်ကတၢၢ်ယနီၢ်ကစၢ်ဒၣ်ဝဲ ကစၢ်ယွၤဟ့ၣ်ဒံးယၤတၢ်ဂံၢ်တၢ်ဘါ, ကစၢ်ယွၤဟ့ၣ်ယၤတၢ်မူအသါ, ဒီးအဒိၣ်ကတၢၢ်န့ၣ် ကစၢ်ယွၤဒုးချုးန့ၢ်ကဒီးယၤ လၢအမ့ၢ်ဝဲဒၣ်ခရံာ်အိၣ်ဖျဲၣ်အလါ, ဒီးလၢ 2025 စးထီၣ်လၢနံၣ်ခီၣ်ထံး ပဝဲသ့ၣ်တဖၣ် ပလဲၤခီဖျိဘၣ်တၢ် အိၣ်ဒီးအလွဲၢ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်မ့ၢ်တခီန့ၣ် ကစၢ်ယွၤဟ့ၣ်ဒံးပှၤတၢ်မူအသါမ့ၢ်နီၤ, ကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါလၢပကမူဒီးမၤလၤကပီၤအီၤ, အဃိဒီးပသးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, ဒီးအဒိၣ်ကတၢၢ်န့ၣ် ယနီၢ်ကစၢ်ဒၣ်ဝဲန့ၣ် ကစၢ်ယွၤပာ်ယၤလၢပှၤမူသ့ၣ်တဖၣ်အကျါအဃိသတးဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးအဒိၣ်ကတၢၢ်ဒ်န့ၣ် ယမၤဘၣ်ဒ်ကစၢ်ယွၤအတၢ်ဖံးတၢ်မၤ, ကစၢ်ယွၤသူဒံးယၤ, ယမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး ကစၢ်ယွၤ ပာ်လၤကပာ်ကပီၤယၤ, ပာ်ထီၣ်ထီယၤ, အဃိသတးဒီးယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတဂီၤညါအံၤန့ၣ် ပဝဲယွၤပှၤဂီၢ်မုၢ်သ့ၣ်တဖၣ် ပကဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ ဒီးပကဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီခံတီၤအံၤ ဒီးပမ့ၢ်ကွၢ်က့ၤ ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အံၤဒုး ပဝဲသ့ၣ်တဖၣ်ထီဘိဒီးထီဘိန့ၣ် ပနၢ်ဟူဘၣ်အီၤ, ပခီဖျိလၢပခိၣ်ပနၢ်သ့ၣ်တဖၣ် သိၣ်လိန့ၢ်ယုာ်ပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤအံၤန့ၣ် ပဝဲသ့ၣ်တဖၣ်ပနၢ်ဟူဘၣ်အီၤတလီၢ်လီၢ်တလီၢ်လီၢ်လီၤ. ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ်န့ၣ် ပမ့ၢ်ပှၤဂံၢ်စၢ်ဘါစၢ် အဃိသတးဒီးပတၢ်သူၣ်ပ့ၤနီၣ်သးပ့ၤနီၣ်သ့ၣ်တဖၣ်န့ၣ်အိၣ်ဝဲသ့, အဃိသတးဒီး ကစၢ်ယွၤကလုၢ်ကထါန့ၣ် ပဝဲသ့ၣ်တဖၣ်န့ၣ် ထီဘိန့ၣ် ပကဘၣ်မၤသ့ၣ်နီၣ်ထီၣ်လိာ်သကိးက့ၤပသး လၢပတၢ်အိၣ်မူ ပသးသမူတၢ်လဲၤဆူညါအပူၤန့ၣ်လီၤ. အဃိသတးဒီး တဂီၤညါအံၤန့ၣ် လံာ်စီဆှံခံဒ့လၢယဃုထၢထီၣ်ဝဲန့ၣ် ဒ်မုၢ်ကပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲအသိး ပကထံၣ်ဘၣ်တၢတီၤန့ၣ်ဖဲ လံာ်ကလၤတံအဆၢဒိၣ် 4 အဆၢဖိ 4, 5, မ့မ့ၢ်တုၤအမုၢ်အလါပှဲၤထီၣ်ဒီး ယွၤမၢလီၤအဖိခွါအိၣ်ဖျဲၣ်လၢပိာ်မုၣ်, အိၣ်ဖျဲၣ်လၢတၢ်သိၣ်တၢ်သီအဖီလာ်, ဒ်သိးအကပှ့ၤက့ၤပှၤအိၣ်လၢတၢ်သိၣ်တၢ်သီအဖီလာ်, ဒ်သိးပကန့ၢ်ဘၣ်ဖိခွါအလီၢ်လီၤ. ဒီးခံတီၤတီၤန့ၣ် လံာ်လူၤကၣ်အဆၢဒိၣ် 19 အဆၢဖိ 10, အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးအကဃုန့ၢ် ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. ဒီးပမ့ၢ်ကွၢ်က့ၤလၢပအိၣ်မူလၢဟီၣ်ခိၣ် အမဲာ်ဖံးခိၣ်တဖျၢၣ်အံၤန့ၣ် ပကထံၣ်ဘၣ်လၢ ပအိၣ်ဝဲဒၣ်ပှၤအါကလုာ်အါမျိုး, ဒီးတကးဒံးဘၣ် ပအိၣ်ဒီးပတၢ် ပလုၢ်ပလၢ်ပထူသနူသ့ၣ်တဖၣ်န့ၣ် တဒ်သိးလိာ်သးဘၣ်. တကးဒံးဘၣ် ပတၢ်စူၢ်တၢ်နာ်သ့ၣ်တဖၣ် တကလုာ်ဒီးတကလုာ်န့ၣ် တဒ်သိးလိာ်သးဘၣ်. ဒီးပမ့ၢ်ကွၢ်က့ၤ ဒ်ပအိၣ်ဒီးပပှၤကလုာ်အါကလုာ်အသိး, ပတၢ်ဆဲးတၢ်လၤ ပတၢ်အိၣ်တၢ်ဆိး ပထူသနူသ့ၣ်တဖၣ် တဒ်သိးဘၣ်. ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ပအိၣ်ဒီးမုၢ်နံၤသ့ၣ်တဖၣ်လၢပပာ်လုၢ်ပာ်ပှ့ၤအီၤ လၢမ့ၢ်ဝဲဒၣ်မုၢ်နံၤလီၤဆီသ့ၣ်တဖၣ်န့ၣ်, ပပာ်လုၢ်ပာ်ပှ့ၤ ပပာ်ဒိၣ်ပာ်ကဲအီၤ, ဒီးပမ့ၢ်ကွၢ်က့ၤန့ၣ် ခီဖျိလၢမုၢ်နံၤလီၤဆီသ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် တကလုာ်ဘၣ်တကလုာ်န့ၣ် ပအိၣ်ဝဲဒၣ် ဘၣ်ဆၣ်သနာ်က့ဒီးတဒ်သိးဘၣ်. ဒီးပတၢ်ပာ်လုၢ်ပာ်ပှ့ၤစ့ၢ်ကီးန့ၣ် ပကထံၣ်ဘၣ်လၢ မ့ၢ်တဒ်သိး မ့ၢ်တလီၤပလိာ်ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤတၢ်လၢ ဒ်အဒ်သိးလိာ်အသး လၢပဝဲပှၤဟီၣ်ခိၣ်ဖိခဲလၢာ်အဂီၢ်, ပှၤကလုာ်ခဲလၢာ်အဂီၢ်, ဒီးလၢတၢ်ဘူၣ်တၢ်ဘါခဲလၢာ်အဂီၢ်န့ၣ် ပကထံၣ်ဘၣ်ဝဲဒၣ်မ့ၢ်ဝဲဒၣ်မုၢ်နံၤလၢအမ့ၢ်ဝဲဒၣ် ခရံာ်အိၣ်ဖျဲၣ်အမုၢ်နံၤန့ၣ်လီၤ. ပမ့ၢ်ကွၢ်က့ၤ ဘၣ်မနုၤအဃိသတးလၢပတဲဒ်လဲၣ်န့ၣ် ပမ့ၢ်ကွၢ်က့ၤလၢဟီၣ်ခိၣ်ဒီတဘ့ၣ်န့ၣ် ပကထံၣ်ဘၣ်လၢ ခရံာ်အိၣ်ဖျဲၣ်အမုၢ်နံၤန့ၣ် ပဝဲသ့ၣ်တဖၣ်န့ၣ် ပကထံၣ်ဘၣ်က့ၤလၢ ပဒီပုၢ်ဒီဝဲၢ်လၢအကလုာ်တဒ်သိးဒၣ်လဲာ်, တၢ်ဆဲးတၢ်လၤလၢအတဒ်သိးဒၣ်လဲာ်, ပဝဲသ့ၣ်တဖၣ်န့ၣ် ပသးခုသကိးဝဲဒၣ်လၢ ခရံာ်အိၣ်ဖျဲၣ်, ဒီးပဝဲသ့ၣ်တဖၣ်န့ၣ် ပမၤမုာ်မၤပျီၣ်ပသး ခီဖျိလၢတၢ်ကူၣ်တၢ်ကၤ, တၢ်ဆါတၢ်ပှ့ၤ, ဒီးပတၢ်ပညိၣ်ကွၢ်စိသ့ၣ်တဖၣ်ဒုးကအိၣ်ဝဲဒၣ်အါကလုာ်အါမံၤလီၤ. ဘၣ်ဆၣ်သနာ်က့ဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကဘၣ်သ့ၣ်ညါလီၤတံၢ်ဝဲဒၣ် ပကစၢ်ခရံာ်အိၣ်ဖျဲၣ်အမုၢ်နံၤ, ပကစၢ်ခရံာ်အိၣ်ဖျဲၣ်ထီၣ်ဝဲဒၣ်အဂ့ၢ်န့ၣ် ပကဘၣ်သ့ၣ်ညါဝဲဒၣ် လီၤတံၢ်လီၤဆဲးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢအမ့ၢ်ဝဲဒၣ်ပမ့ၢ်ပှၤ ခရံာ်ဖိသ့ၣ်တဖၣ်အံၤန့ၣ် ပတၢ်အိၣ်မူန့ၣ် တဘၣ်မ့ၢ်တၢ်လၢအဖှံဖှံညီညီ ဒီးကဲထီၣ်စ့ၢ်ကီးတၢ်လီၤဃံၤလၢပခိၣ်ပဃၢၤအဂီၢ်ဘၣ်. မ့ၢ်တခီ အဝဲသ့ၣ်တဖၣ်ခီဖျိလၢ သူၣ်ခုသးခုဘၣ်ဝဲဒၣ်ပမုၢ်နံၤလီၤဆီ လၢအမ့ၢ်ဝဲဒၣ် ပခရံာ်အိၣ်ဖျဲၣ်တခါအံၤန့ၣ် အဝဲသ့ၣ်တဖၣ်သးခုဝဲဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်အတၢ်သးခုန့ၣ် ဘၣ်သ့ၣ်သ့ၣ်အတၢ်ပညိၣ်ကွၢ်စိသ့ၣ်တဖၣ်န့ၣ် ကအိၣ်ဝဲဒၣ်ဂၤမံၤဂၤမံၤလီၤ. ဘၣ်ဆၣ်သနာ်က့ဒီး ပဝဲပှၤစူၢ်က့ၤနာ်က့ၤတၢ်ပှၤခရံာ်ဖိသ့ၣ်တဖၣ်ဒ်န့ၣ် ပတၢ်အိၣ်မူန့ၣ် ဖဲပတူၢ်လိာ်ပကစၢ်ခရံာ်အိၣ်ဖျဲၣ်ထီၣ်အဆၢကတီၢ်န့ၣ် သုတမ့ၢ်တၢ်လၢအပာ်ဖျါထီၣ်ဝဲဒၣ်တၢ်ဖှံဖှံညီညီ, ဒီးသုတမ့ၢ်တၢ်သးခုတစိၢ်တလီၢ်တဂ့ၤ. ဘၣ်မနုၤအဃိသတးလဲၣ်, ပကဘၣ်သ့ၣ်ညါဝဲဒၣ် ပကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် အဝဲ အတၢ်ဟဲအိၣ်ဖျဲၣ်ထီၣ်န့ၣ် အိၣ်ဒီးအတၢ်ပညိၣ်သ့ၣ်တဖၣ် အတၢ်ကွၢ်စိသ့ၣ်တဖၣ်, ဒီးအလီၢ်အိၣ်လၢပဝဲပှၤစူၢ်က့ၤနာ်က့ၤတၢ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်သ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ လံာ်ကလၤတံန့ၣ် ဘၣ်တၢ်ကွဲးအီၤလၢစီၤပီလူး, ဒီးပသ့ၣ်ညါလီၤ ပသရၣ်စီၤပီလူးန့ၣ် အဝဲမ့ၢ်ပှၤတဂၤလၢ ပမ့ၢ်ကွၢ်က့ၤ အဝဲအတၢ်စံၣ်စိၤတဲစိၤ အဝဲအတၢ်အိၣ်မူန့ၣ် တဘျီခါမ့မ့ၢ်ပှၤတဂၤလၢအိၣ်မူ လၢတၢ်အိၣ်မူလၢ ပကတဲဒ်လဲၣ် တၢ်အိၣ်မူလၢ မ့ၢ်သးဟ့ဘၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်ဘၣ်ဆၣ်သနာ်က့ဒီး ပကထံၣ်ဘၣ်က့ၤလၢ တုၤမ့ၢ်အဝဲအသး ဆီတလဲကစၢ်ယွၤ ပျိာ်လဲလိာ်က့ၤန့ၢ်အသးအဆၢကတီၢ်န့ၣ် ပကထံၣ်ဘၣ်လၢ အဝဲအတၢ်အိၣ်မူန့ၣ် အဝဲမၤလီၤတံၢ်က့ၤဝဲဒၣ်အသး မၤလီၤတံၢ်က့ၤဝဲအတၢ်ဘၣ်ထွဲဒီးကစၢ်ခရံာ်, အတၢ်ရ့လိာ်ဘၣ်ထွဲကစၢ်ခရံာ်န့ၣ် အဝဲမၤလီၤတံၢ်က့ၤဝဲဒၣ်, ဒီးအဃိသတးဒီးပကထံၣ်က့ၤလၢအဝဲအတၢ်အိၣ်မူပူၤန့ၣ် အဝဲမ့ၢ်ပှၤတဂၤလၢ စိာ်ကဖီထီၣ်က့ၤဝဲကစၢ်ယွၤ အတၢ်သးခုကစီၣ်သ့ၣ်တဖၣ် အဝဲမၤဝဲဒၣ်တၢ်သးခုကစီၣ်ဒီးအဝဲတကးဒံးဘၣ် အဝဲ ဒုးအိၣ်ထီၣ်ဝဲဒၣ် တၢ်အိၣ်ဖှိၣ် လၢအမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်က့ၤလၢ စီၤပီလူး ပသရၣ်စီၤပီလူး အဝဲနီၢ်ကစၢ်ဒၣ်ဝဲ လၢအဝဲအတၢ်မၤတၢ်သးခုကစီၣ်ပူၤ ဒီးအဝဲဒုးအိၣ်ထီၣ်ဝဲဒၣ်တၢ်အိၣ်ဖှိၣ်ပူၤန့ၣ် ပကထံၣ်ဘၣ်လီၤလီၤဆီဆီ ကလၤတံတၢ်အိၣ်ဖှိၣ်တဖုအံၤန့ၣ် အဝဲထံၣ်ဘၣ်ဝဲဒၣ်လၢ ခီဖျိတၢ်အိၣ်ဖှိၣ်ဖိသ့ၣ်တဖၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် စူၢ်က့ၤနာ်က့ၤကစၢ်ခရံာ် ဘၣ်ဆၣ်သနာ်က့ဒီး ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် တမ့ၢ်ပှၤလၢ သ့ၣ်ညါလီၤတံၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်ဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်အတၢ်စူၢ်တၢ်နာ်န့ၣ် ဒံဝ့ၤဒံဝီၤဝဲဒၣ် ကဒံကဒါဝဲဒၣ်. အဃိသတးဒီးပကထံၣ်ဘၣ်လၢပသရၣ်စီၤပီလူးနီၢ်ကစၢ်ဒၣ်ဝဲန့ၣ် အဝဲဘၣ်မၤလီၤတံၢ်က့ၤဝဲဒၣ် ဒ်သိးလၢအတၢ်အိၣ်ဖှိၣ်ဖိလံၤသ့ၣ်တဖၣ်အံၤ ပှၤလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်အံၤန့ၣ် ဒ်သိးအဝဲသ့ၣ်တဖၣ်အတၢ်အိၣ်မူ ကသ့ၣ်ညါလီၤတံၢ်က့ၤဝဲတၢ်အုၣ်က့ၤခီၣ်က့ၤကစၢ်အဂီၢ်န့ၣ် အဝဲဘၣ်ဟ့ၣ်သဆၣ်ထီၣ်က့ၤဝဲဒၣ် ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ဒီးတုၤမုၢ်မဆါတနံၤအံၤ လၢအမ့ၢ်ပဝဲနၤယၤ လၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ် ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိသတးဒီး တဂီၤညါအံၤန့ၣ် ပကမၤလီၤတံၢ်က့ၤ ပတၢ်အိၣ်မူ ပကမၤလီၤတံၢ်က့ၤ ပသးလၢအမ့ၢ်ဝဲဒၣ် ခရံာ်အိၣ်ဖျဲၣ် အခီပညီန့ၣ်မ့ၢ်တၢ်ဒ်လဲၣ်န့ၣ် ပကဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢ တၢ်ဂ့ၢ်ဖိထဲခံဘီန့ၣ်လီၤ. ဒီးပမ့ၢ်တဲခရံာ်အိၣ်ဖျဲၣ်အခီပညီဒ်န့ၣ် ပဝဲအါဒံအါဂၤဒုး ပကအိးထီၣ်ဝဲဒၣ်အ definition ဖိသ့ၣ်တဖၣ်ဒုးအါမးလီၤ. ဘၣ်မနုၤအဃိသတးလဲၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် ပကထံၣ်ဘၣ်လၢပကစၢ်န့ၣ် အဝဲ ဘၣ်ဟဲဝဲဒၣ်န့ၣ် အိၣ်ဒီးအပၢ်ကစၢ်ယွၤအတၢ်တိာ်သ့ၣ်တဖၣ်ဒုးအါမး လၢကလၢထီၣ်ပှဲၤထီၣ်အဂီၢ် အဃိသတးဒီး ပမ့ၢ်တဲဝဲဒၣ်ခရံာ်အိၣ်ဖျဲၣ် ဘၣ်မနုၤအဃိသတးလၢကစၢ်ခရံာ်န့ၣ် ဘၣ်ဟဲအိၣ်ဖျဲၣ်ထီၣ်လဲၣ်န့ၣ် အခီပညီသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. ဒီးလၢအကျါန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်က့ၤဝဲဒၣ် ထဲခံဘီဖိန့ၣ်လီၤ. တၢတဘီန့ၣ် ဘၣ်မနုၤအဃိသတးလၢကစၢ်ခရံာ်ဘၣ်ဟဲအိၣ်ဖျဲၣ်ထီၣ်လဲၣ်. ခရံာ်အိၣ်ဖျဲၣ်အခီပညီန့ၣ် မ့ၢ်ဒ်သိးလၢ ကအုၣ်က့ၤခီၣ်က့ၤ ပဝဲပှၤတၢ်ဒဲးဘးဖိသ့ၣ်တဖၣ်လီၤ. ကအုၣ်က့ၤခီၣ်က့ၤပဝဲပှၤတၢ်ဒဲးဘးဖိသ့ၣ်တဖၣ်လီၤ. တုၤမ့ၢ်ပတဲလၢပပှၤတၢ်ဒဲးဘးဖိလံန့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ကစၢ်ယွၤအတၢ်ဘၣ်တ့ ကိးဒံနီၢ်ဂၤဒဲးလီၤ. စးထီၣ်လၢတၢ်အဒိၣ်တုၤလီၤလၢအဆံးတမံၤန့ၣ် မ့ၢ်ဒၣ်ကစၢ်ယွၤအတၢ်ဘၣ်တ့လီၤ. အဃိသတးဒီး ပကဲပှၤတၢ်ဒဲးဘးအဃိသတးန့ၣ် ပသ့ၣ်ညါလၢ ကစၢ်ယွၤန့ၣ် အဝဲအတၢ်ဘၣ်တ့သ့ၣ်တဖၣ်န့ၣ် ကတုၤဆူတၢ်ဟးဂူာ်ဟးဂီၤခဲလၢာ်လီၤ. အဃိသတးဒီး ကစၢ်ယွၤအနီၢ်ကစၢ်ဒၣ်ဝဲ ဒ်သိးအဝဲသုတ အတၢ်ဘၣ်တ့သ့ၣ်တဖၣ် အတၢ် ပကတဲလဲၣ် အဖိအလံၤသ့ၣ်တဖၣ် လီၤလီၤဆီဆီ ပဝဲတၢ်ဘၣ်တ့လၢအထီကတၢၢ်လၢအမ့ၢ်ပဝဲပှၤကညီသ့ၣ်တဖၣ်ဒ်န့ၣ် ကစၢ်ယွၤန့ၣ် အဝဲလီၤကီပှၤဒိၣ်မး. အဃိသတးဒီး ဒ်သိးပသုတတုၤဆူတၢ်ဟးဂူာ်ဟးဂီၤ တၢ်သံတၢ်ပှၢ်အဂီၢ်န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲ အဝဲ ဘၣ်အုၣ်က့ၤခီၣ်က့ၤပှၤန့ၣ်လီၤ. အဃိသတးဒီးတၢ်အဒိဖိအိၣ်ဝဲတခါန့ၣ် တဲဝဲဒၣ် တဘျီန့ၣ် ပှၤပိာ်ခွါသးစၢ်ဖိအိၣ်ဝဲတဂၤလီၤ. အဝဲန့ၣ်မ့ၢ်ပှၤလၢအနၢ်ပၢၢ်ဝဲဒၣ် ပကတဲလဲၣ် တၢ်ဖိတၢ်လံၤမ့ၢ်နီၤ, အနၢ်ပၢၢ်ဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်အနံၤစၢၤန့ၣ်လီၤ. ဒီးဘၣ်တနံၤန့ၣ် အဝဲလဲၤဟးလၢပှၢ်ပူၤဒီးအဝဲထံၣ်ဝဲဒၣ်မ့ၢ်နီၤ, ထံၣ်ဝဲဒၣ်ပအူဖိသ့ၣ်တဖၣ်န့ၣ် ပိာ်ထီၣ်ဝဲဒၣ်အခံမ့ၢ်နီၤ, ပအူဖိသ့ၣ်တဖၣ်န့ၣ် ပိာ်ထီၣ်ဝဲဒၣ်အခံဒီး ဒီးဖဲန့ၣ်အဆၢကတီၢ်န့ၣ် အဝဲကွၢ်ဝဲဒၣ် ပအူဖိသ့ၣ်တဖၣ်န့ၣ် လဲၤဝဲဒၣ်လၢအကျိၤ, ဒီးအဝဲသ့ၣ်တဖၣ်န့ၣ် ပိာ်လိာ်ဝဲအခံဒီးလၢအမဲာ်ညါန့ၣ် ထံၣ်ဝဲဒၣ်လၢတၢ်မနုၤအိၣ်ခိးလဲၣ်ဆိုတော့ ဆီမိၣ်ဒီး ဆီမိၣ်ဒီးအဖိအလံၤဖိသ့ၣ်တဖၣ်န့ၣ် အိၣ်ခိးဝဲဒၣ် အိၣ်ခိးဝဲဒၣ်ပအူဖိသ့ၣ်တဖၣ်လၢဒ်သိးအဝဲသ့ၣ်တဖၣ်ကဖျးအီၤဝဲမ့ၢ်နီၤ, ကဖျးအီၤဝဲ ဘၣ်ဖဲန့ၣ်အဆၢကတီၢ်န့ၣ် အဝဲကွၢ်ဝဲဘီဒုန့ၣ် ပအူဖိသ့ၣ်တဖၣ်န့ၣ် ပိာ်ထီၣ်အခံဒီးလဲၤတကျိၤ, ဘၣ်ဖဲန့ၣ်အဆၢကတီၢ်န့ၣ် ဆီမိၣ်န့ၣ် အဝဲဖျးအီၤဝဲဒၣ်, ဖျးအီၤဝဲဒၣ်တဘ့ၣ်တဘ့ၣ်, ဘၣ်ဖဲန့ၣ်အဆၢကတီၢ်န့ၣ် အဝဲကွၢ်ဘီဒုန့ၣ် အဝဲသးပူၤန့ၣ်ဆိကမိၣ်ဝဲဒၣ် ပအူဖိသ့ၣ်တဖၣ်အံၤန့ၣ် ပကတဲလဲၣ် အဝဲကွၢ်ဘီထံဝဲလၢနီၤ ဆီမိၣ်န့ၣ်ဖျးအဃိသတးဒီး အဝဲန့ၣ် ပကတဲလဲၣ် ဒ်သိးလၢပအူဖိသ့ၣ်တဖၣ် သုတသံလၢၤတဂ့ၤအဂီၢ်န့ၣ်နီၤ အဝဲကတြီဝဲဒၣ်အဂီၢ်နီၤ ကတြီဝဲဒၣ်အဂီၢ်န့ၣ် အဝဲဟီဝဲဒၣ်လၢတန့ၢ်ဘၣ်. ဒီးဒ်န့ၣ်အသိးဆီမိၣ်တဘ့ၣ်နာ်က့န့ၣ် ဒ်သိးလၢသုတဖျးအီၤလၢ ပအူဖိအဂီၢ်န့ၣ် အဝဲမီကွံာ်ဝဲဒၣ်ဘၣ်ဆၣ်သနာ်က့န့ၣ် တစိၤဖိလီၤနီၤ အတၢ်ဟဲက့ၤဖျးအီၤကဒီးလီၤနီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ်ဒီး ပိာ်ခွါဖိတဂၤအံၤန့ၣ် အဝဲကွၢ်ဘီဒုန့ၣ်ဒီး အဝဲတဲဝဲဒၣ်နီၤ ပအူဖိသ့ၣ်တဖၣ်အံၤန့ၣ်နီၤ ယမ့ၢ်တအုၣ်က့ၤခီၣ်က့ၤအီၤဒုန့ၣ် အဝဲသ့ၣ်တဖၣ် ကတုၤဆူတၢ်ဟးဂူာ်ဟးဂီၤခဲလၢာ်လီၤ ကသံခဲလၢာ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ်ဒီး အဝဲဘၣ် လိၣ်ထီၣ်အသးလၢ ပအူအကျါ ဒီးဖဲန့ၣ်ဆၢကတီၢ်န့ၣ်ဒီး အဝဲလဲၤဝဲဒၣ်လၢ ပအူအမဲာ်ညါ ဒီးဖဲန့ၣ်ဆၢကတီၢ်န့ၣ် ပအူဖိသ့ၣ်တဖၣ်န့ၣ် ပိာ်ထီၣ်ဝဲဒၣ်အခံန့ၣ်လီၤ. ဒီးခီဖျိလၢပမ့ၢ်ကွၢ်က့ၤတၢ်အဒိဖိတခါအံၤန့ၣ်နီၤ ပကထံၣ်ဘၣ်လၢ အဲၣ်ဒိးဟ့ၣ်ပှၤတၢ်မၤလိလၢအမ့ၢ်ဝဲဒၣ် ပတၢ်အိၣ်မူအပူၤ ပလီၤဂာ်ဒ်သိးပအူဖိသ့ၣ်တဖၣ်အံၤလီၤ. ပလဲၤတၢ်လီၤ ပလဲၤတၢ်ပပိာ်လိာ်ပခံ ဒီးပဝဲသ့ၣ်တဖၣ်န့ၣ် ပတၢ်ကမၤသးဒီးပှၤလဲၣ်န့ၣ် ပတသ့ၣ်ညါဘၣ်. ပလဲၤတၢ်ဒ်သိးပအဲၣ်ဒိးလဲၤလီၤ. ဒီးဖဲန့ၣ်အဆၢကတီၢ်န့ၣ် ကစၢ်ယွၤလၢအမ့ၢ်ဝဲဒၣ် ပကစၢ်ယွၤတဂၤအံၤန့ၣ် မ့ၢ်တဟဲလီၤအုၣ်က့ၤခီၣ်က့ၤပှၤ ဒီးအမ့ၢ်တပျိာ်လဲထီၣ်က့ၤအသးလၢ ဖိခွါကစၢ်ခရံာ်ဘၣ်ဒီးပဝဲသ့ၣ်တဖၣ်န့ၣ် ပကတုၤဆူတၢ်ဟးဂူာ်ဟးဂီၤလီၤ. အဃိသတးဒီး လံာ်ထါစံးထီၣ်ပတြၢၤအယုၢ် 40 အဆၢဖိ 17 တဲဝဲဒ်လဲၣ်နီၤ, ပကထံၣ်ဘၣ်လၢကစၢ်ယွၤန့ၣ်နီၤ အဝဲမ့ၢ်ပှၤလၢအမၤစၢၤတၢ်တဂၤန့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤအပူၤန့ၣ် ပာ်ဖျါထီၣ်ဝဲဒၣ် ဘၣ်ဃးဒီးတၢ်မၤစၢၤလၢအမ့ၢ်ဝဲဒၣ် ဧ့ၤဘြံၤကျိာ် လၢအဟဲလီၤစၢၤလီၤသွဲၣ်မ့ၢ်ဝဲဒၣ် ယၤၡံၣ်န့ၣ်လီၤ. ယၤၡံၣ် လၢအမ့ၢ်ဝဲဒၣ်တၢ်မၤစၢၤ ကစၢ်ယွၤန့ၣ်မ့ၢ်ဝဲဒၣ် တၢ်မၤစၢၤလၢပဂီၢ်န့ၣ်လီၤ. အဃိသတးဒီး ပယီၤဖိအတၢ်ကတိၤဖိအိၣ်ဝဲဒၣ်လၢ လေပျောက်ရင် လေနဲ့ရှာ၊ လူပျောက်ရင် လူနဲ့လိုက် တဲ့နော်။ အဃိသတးဒီး ပမ့ၢ်ကွၢ်က့ၤပဝဲပှၤတၢ်ဒဲးဘးဖိသ့ၣ်တဖၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်နီၤ ခီဖျိလၢပတၢ်ဒဲးဘးအဃိသတးဒီးပဝဲသ့ၣ်တဖၣ်န့ၣ် ပအိၣ်ယံၤဒီးကစၢ်ယွၤ, ပအိၣ်လီၤဖးဘၣ်က့ၤဒီးကစၢ်ယွၤ, ဘၣ်ဆၣ်သနာ်က့ဒီးကစၢ်ယွၤန့ၣ်နီၤ အဝဲ အသးတတူာ်ပှၤဘၣ်. မ့ၢ်တခီန့ၣ် ပမ့ၢ်အစုတၢ်ဘၣ်တံာ်အဃိသတးဒီးကစၢ်ယွၤန့ၣ် အဝဲပာ်လုၢ်ပာ်ပှ့ၤဝဲဒၣ်ဒိၣ်မး အဲၣ်ဘၣ်ဝဲဒၣ်ပှၤအဃိသတးဒီးကစၢ်ယွၤန့ၣ်နီၤ အဝဲဘၣ်ဟ့ၣ်လီၤဝဲဒၣ်အဖိခွါ လၢပမ့ၢ်ကွၢ်ဖဲမးသဲလံာ်လူၤကၣ်အဆၢဒိၣ် 19, 10 န့ၣ် တဲဝဲဒၣ် အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးအကအုၣ်က့ၤခီၣ်က့ၤပှၤလီၤ. အဃိသတးဒီးပကထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲဟဲလီၤဝဲန့ၣ် ဒ်သိးလၢအဝဲကအုၣ်က့ၤခီၣ်က့ၤဝဲဒၣ်ပှၤတၢ်ဒဲးဘးဖိ, ဒီးအဒိၣ်ကတၢၢ်န့ၣ် ကဃုက့ၤဝဲဒၣ်ပှၤလၢအလီၤမၢ်သ့ၣ်တဖၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢကစၢ်ယွၤန့ၣ် အဲၣ်ဝဲဒၣ် ပဝဲပှၤဟီၣ်ခိၣ်ဖိ ဒီးအဲၣ်ဝဲဒၣ်အစုတၢ်ဘၣ်တံာ်သ့ၣ်တဖၣ်အသိး ကစၢ်ယွၤပာ်လုၢ်ပာ်ပှ့ၤဝဲ လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးပသုတလီၤတဲာ်ဆူတၢ်လ့ပစီ ပူၤလီၤထူလီၤယိာ်န့ၣ် ကစၢ်ယွၤန့ၣ် အဝဲလီၤကီပှၤ အဃိသတးဒီးဟ့ၣ်လီၤဝဲဒၣ်အဖိခွါ လၢကအုၣ်က့ၤခီၣ်က့ၤပှၤအဂီၢ်န့ၣ်လီၤ. အဃိသတးဒီးလံာ် 1 ယိၤဟၣ်အဆၢဒိၣ် 4 ဆၢဖိ 14 န့ၣ် တဲဝဲဒ်လဲၣ်, ဒီးပထံၣ်လံ, ဒီးပအုၣ်ပသးလၢပာ်မၢလီၤအဖိခွါ လၢတၢ်အုၣ်က့ၤခီၣ်က့ၤဟီၣ်ခိၣ်အဂီၢ်လံ. အဃိသတးဒီး တၢ် ပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ် ပကမၤလီၤတံၢ်က့ၤပတၢ်အိၣ်မူ လၢကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် ဒ်သိးပဝဲသ့ၣ်တဖၣ် ပကသ့ၣ်ညါအီၤ လီၤတံၢ်လီၤဆဲးအဂီၢ်န့ၣ် ပကဘၣ်သ့ၣ်ညါလၢကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် မ့ၢ်ဒ်သိးလၢအဝဲအုၣ်က့ၤခီၣ်က့ၤပှၤ အဃိသတးဒီးတုၤမ့ၢ်ခရံာ်အိၣ်ဖျဲၣ်ဆၢကတီၢ်န့ၣ် ပဝဲသ့ၣ်တဖၣ် ဒ်သိးပကပလၢၢ်ဘၣ်က့ၤကစၢ်ယွၤအတၢ်အဲၣ် ဒိၣ်ထဲလဲၣ်ယိာ်ထဲလဲၣ် ပဝဲသ့ၣ်တဖၣ်ဒ်သိးပကသ့ၣ်ညါက့ၤအီၤန့ၣ် ပကဘၣ် သမံသမိးလီၤက့ၤပသး ပသုတမ့ၢ်ပှၤသ့ၣ်တဖၣ်လၢလဲၤခီဖျိအီၤလီၤ ဖှံဖှံညီညီ ဒီးကဲထီၣ် တၢ်လီၤဃံၤလၢပှၤအါဂၤအဂီၢ်တဂ့ၤဘၣ်နီၤ. မ့ၢ်တခီန့ၣ် ပကဘၣ်ကဲထီၣ်စ့ၢ်ကီး ဒိဂ့ၤတဲာ်ဘၣ် ဒီးပကဘၣ်ကဲထီၣ်စ့ၢ်ကီး တၢ်ပနီၣ်လၢအဂ့ၤဘၣ်နီၤ. အဃိသတးဒီး အအံၤမ့ၢ်တၢ်တၢတခါလၢအမ့ၢ်ဝဲဒၣ် ခရံာ်အိၣ်ဖျဲၣ်အခီပညီန့ၣ် မ့ၢ်ဒ်သိးလၢ ကစၢ်ယွၤန့ၣ် ကဟဲအုၣ်က့ၤခီၣ်က့ၤပှၤန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ဘၣ်မနုၤလၢကစၢ်ခရံာ်ဘၣ်ဟဲအိၣ်ဖျဲၣ်ထီၣ်လဲၣ်. ခရံာ်အိၣ်ဖျဲၣ်အခီပညီန့ၣ် မ့ၢ်တၢ်လၢအဝဲမၤထူၣ်ဖျဲးပှၤလၢတၢ်သိၣ်တၢ်သီအဖီလာ်လီၤ. ကစၢ်ခရံာ်အဝဲဟဲအိၣ်ဖျဲၣ်ထီၣ်န့ၣ် ဒ်သိးလၢအဝဲကမၤထူၣ်ဖျဲးထီၣ်က့ၤပှၤလၢတၢ်သိၣ်တၢ်သီအဖီလာ်န့ၣ်လီၤ. ပမ့ၢ်မၤလိဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အတၢ်စံၣ်စိၤတဲစိၤန့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ဖဲအဝဲသ့ၣ်တဖၣ်အစိၤဆၢကတီၢ်န့ၣ် ပကထံၣ်ဘၣ်လၢအဝဲသ့ၣ်တဖၣ် မ့ၢ်မၤကမၣ်တၢ် မ့ၢ်မၤကမၣ်တၢ်ဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်သိၣ်တၢ်သီသ့ၣ်တဖၣ်အါမး အိၣ်ဒီး တၢ်မၤလိာ်သ့ၣ်တဖၣ်န့ၣ်အါမး အဃိသတးဒီးပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် မ့ၢ်မၤကမၣ်တၢ်တဘျီန့ၣ် အဝဲသ့ၣ်တဖၣ်န့ၣ် ဘၣ်လဲၤလူၤထီၣ်ပာ်ထီၣ်ဝဲဒၣ် ဆၣ်ဖိကီၢ်ဖိ လၢအမ့ၢ်ဝဲဒၣ်သိမဲာ်တဲးလဲးသ့ၣ်တဖၣ် လၢဒ်သိးတၢ်ကပျၢ်တၢ်ဒဲးဘးအဂီၢ်လီၤ. ဒီးတကးဒံးဘၣ် ပှၤလၢအလဲၤလူၤထီၣ်တၢ်သ့ၣ်တဖၣ်ဒၣ်လဲာ်န့ၣ် လၢအနီၢ်ကစၢ်ဒၣ်ဝဲအဝဲသ့ၣ်တဖၣ်န့ၣ် လဲၤလူၤထီၣ်ဝဲတသ့ဘၣ်. မ့ၢ်တခီန့ၣ် ပှၤလူၤတၢ်အဒိၣ် ဝံသ့ၣ်တဖၣ် ဘၣ်လူၤထီၣ်န့ၢ်အဝဲသ့ၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤ ပတၢ်အိၣ်မူလၢမုၢ်မဆါတညါအံၤ ပမ့ၢ်အိၣ်ဘၣ်က့ၤဒ်သိးလၢပျၢၤ ဒ်ပှၤအံၣ်စရ့လးအဖိသ့ၣ်တဖၣ်အသိးန့ၣ် တမ့ၢ်တၢ်လၢအညီဘၣ်. ဘၣ်မနုၤအဃိသတးလဲၣ်, ပမ့ၢ်မၤကမၣ်တၢ်တဘျီဒီး ပဘၣ်လဲၤလူၤထီၣ်ပာ်ထီၣ်ဆၣ်ဖိကီၢ်ဖိအံၤန့ၣ် ပမ့ၢ်ဆိကမိၣ်ဒီး ပမ့ၢ်ကွၢ်ကဒါက့ၤလၢမုၢ်မဆါတညါအံၤ ပဝဲသ့ၣ်တဖၣ် ပကလူၤထီၣ်ပာ်ထီၣ်ဆၣ်ဖိကီၢ်ဖိတမ့ၢ်လၢကလၢလၢပဂီၢ်လၢၤဘၣ်. ကစၢ်ယွၤအတၢ်ဘါတ့သ့ၣ်တဖၣ်န့ၣ် ကလၢာ်လီၤ. ဘၣ်ဆၣ်ပတၢ်ဒဲးဘးန့ၣ် တမ့ၢ်လၢကဟါမၢ်ဘၣ်. အဃိသတးန့ၣ် ပမ့ၢ်ကွၢ်က့ၤဘၣ်နီၤ, အဃိသတးဒီးကစၢ်ယွၤစ့ၢ်ကီးသ့ၣ်ညါဝဲ ပဝဲဖိလံၤသ့ၣ်တဖၣ်န့ၣ် ပတၢ်ဒဲးဘးန့ၣ် ပသ့ထဲလီၤလၢဆၣ်ဖိကီၢ်ဖိအသွံၣ်တန့ၢ်ဘၣ်. ပလူၤထီၣ်ပာ်ထီၣ်ထဲလီၤဆၣ်ဖိကီၢ်ဖိအသွံၣ်တန့ၢ်ဘၣ်. အဃိသတးဒီး ကစၢ်ယွၤန့ၣ် အဝဲဘၣ်ဟ့ၣ်လီၤဝဲဒၣ် အဖိခွါကစၢ်ခရံာ်လၢအမ့ၢ်ဝဲဒၣ်ခၢၣ်စးဘၣ်နီၤ လၢကဟဲလီၤအိၣ်ဖျဲၣ်ထီၣ် ဒ်သိးကမၤထူၣ်ဖျဲးထီၣ်က့ၤဝဲဒၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်သိၣ်တၢ်သီအဖီလာ်န့ၣ်လီၤ. ဒီးကစၢ်ခရံာ်အဝဲမၤထူၣ်ဖျဲးပှၤလၢတၢ်သိၣ်တၢ်သီအဖီလာ်န့ၣ် ပမ့ၢ်ကွၢ်က့ၤလၢလံာ်စီဆှံပူၤစ့ၢ်ကီး အူၣ်ဝဲဒၣ်အသးလၢလၢပှဲၤပှဲၤန့ၣ်လီၤ. ဧ့ၤဘြံၤအဆၢဒိၣ် 9 ဆၢဖိ 12 န့ၣ် တဲဝဲဒ်လဲၣ်, ဒီးအိၣ်ဒီးမဲာ်တဲးလဲးဒီးဂီၤဖံးဖိအသွံၣ်တမ့ၢ်ဘၣ်, မ့ၢ်အအိၣ်ဒီးအသွံၣ်ဒၣ်ဝဲ, ဒီးလဲၤနုာ်ဝဲလၢလီၢ်စီဆှံကတၢၢ်အပူၤတဘျီ, ဒီးန့ၢ်ဘၣ်တၢ်ပူၤဖျဲးလီၤထူလီၤယိာ်လီၤ. အဃိသတးဒီး ပကထံၣ်ဘၣ်လၢ ပတမ့ၢ်က့ၤထဲလၢ ပလူၤထီၣ်ပာ်ထီၣ်ဝဲဒၣ် သိမဲာ်တဲးလဲးအသွံၣ်, ဂီၤဖံးသ့ၣ်တဖၣ်အသွံၣ်ဧိၤဘၣ်. မ့မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ပဒိးန့ၢ်ဘၣ်ဝဲဒၣ် တၢ်သွံၣ်လၢအမ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤ အဖိခွါ ကစၢ်ခရံာ်နီၢ်ကစၢ်ဒၣ်ဝဲ ဘၣ်ဟဲလူၤထီၣ်ပာ်ထီၣ်ဝဲဒၣ်အသွံၣ်စီဆှံ လၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ် ဒ်သိးပကထူၣ်ဖျဲးထီၣ်ဝဲဒၣ်လၢ တၢ်ဒဲးဘးလီၤထူလီၤယိာ်န့ၣ်လီၤ. ဧ့ၤဘြံၤအဆၢဒိၣ် 9 ဆၢဖိ 22 န့ၣ် တဲဝဲဒ်လဲၣ်, ဒီးဒ်တၢ်သိၣ်တၢ်သီအသိး တၢ်ခဲလၢာ်ဃၣ်ဃၣ် ဘၣ်တၢ်မၤကဆှီအီၤလၢတၢ်သွံၣ်လီၤ. ဒီးတၢ်သွံၣ်လူလီၤအသးတအိၣ်ဘၣ်ဒီး တၢ်ပျၢ်ကွံာ်တအိၣ်ဘၣ်လီၤ. အဃိသတးဒီးမ့တမ့ၢ်လၢကစၢ်ခရံာ်ဘၣ်ဒီး ပဝဲသ့ၣ်တဖၣ်န့ၣ် ပဒိးန့ၢ်တၢ်အုၣ်က့ၤခီၣ်က့ၤတသ့ဘၣ်. အဃိသတးဒီးကစၢ်ခရံာ်န့ၣ် ဘၣ်ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ ဒီးအဝဲဘၣ်ဟ့ၣ်က့ၤဝဲဒၣ်တၢ်အပှ့ၤလၢအမ့ၢ်ဝဲဒၣ်ထူၣ်စုညါအလိၤ ခီဖျိအဝဲအသွံၣ်စီဆှံန့ၣ် ဘၣ်ယွၤလီၤလၢပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိ ဒ်သိးလၢပကထူၣ်ဖျဲးထီၣ်က့ၤလၢတၢ်သိၣ်တၢ်သီအဖီလာ်န့ၣ်လီၤ. အဃိသတးဒီး ကစၢ်ခရံာ်အတၢ်ဟ့ၣ်လီၤသးတဘျီအံၤန့ၣ် မ့ၢ်တၢ်ထူၣ်ဖျဲးလီၤထူလီၤယိာ် လၢပဝဲပှၤဟီၣ်ခိၣ်ဖိခဲလၢာ်အဂီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်ကဒါက့ၤပတၢ်အိၣ်မူ ခီဖျိလၢပတၢ်ဒဲးဘးအဃိသတးဒီးပဝဲသ့ၣ်တဖၣ်န့ၣ် ပလီၢ်ဖးဒီးကစၢ်ယွၤ ဒီးပအိၣ်ဘၣ်အိၣ်လၢတၢ်သိၣ်တၢ်သီအဖီလာ်လီၤ. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤန့ၣ် အဲၣ်ပှၤ ဒီးအဝဲအသးတတူၢ်အဖိအလံၤသ့ၣ်တဖၣ်ဘၣ်. အဃိသတးဒီးကစၢ်ယွၤန့ၣ် အဝဲပှ့ၤက့ၤပှၤလၢအဖိခွါကစၢ်ခရံာ် ခီဖျိအသွံၣ် အဃိသတးဒီးပဝဲသ့ၣ်တဖၣ်န့ၣ် ပဒိးန့ၢ်ဘၣ်က့ၤတၢ်ဃူတၢ်ဖိး ဒီးပတၢ်ရ့လိာ်ဘၣ်ထွဲက့ၤဒီးကစၢ်ယွၤန့ၣ် အိၣ်ထီၣ်က့ၤဝဲဒၣ်ဘူးဘူးတံၢ်တံၢ်န့ၣ်လီၤ. အဃိသတးဒီးလံာ်ကလီးစဲအဆၢဒိၣ် 1 အဆၢဖိ 20 န့ၣ်တဲဝဲဒ်လဲၣ်, ဒီးလၢအဝဲဒၣ်အဃိ ကမၤဖှိၣ်လိာ်တၢ်ခဲလၢာ်ဒီး အကစၢ်ဒၣ်ဝဲ မၤဃူမၤဖိးဝဲလၢထူၣ်စုညါအသွံၣ်အဃိ, တၢ်အိၣ်လၢဟီၣ်ခိၣ်မ့ၢ်ဂ့ၤ, တၢ်အိၣ်လၢမူခိၣ်မ့ၢ်ဂ့ၤန့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါအိၣ်အသးလၢလၢပှဲၤပှဲၤလီၤ. လၢပဝဲပှၤတၢ်ဒဲးဘးဖိအဂီၢ်န့ၣ် ကစၢ်ခရံာ်န့ၣ် ဘၣ်ဟဲလိၣ်ထီၣ်သးဒ်မ့ၢ်ပှၤကညီ ပှၤဟီၣ်ခိၣ်ဖိ, ဒီးကစၢ်ခရံာ်ဘၣ်ဟဲအုၣ်က့ၤခီၣ်က့ၤဝဲဒၣ် ပဝဲပှၤတၢ်ဒဲးဘးဖိသ့ၣ်တဖၣ်အဃိသတးဒီး ခရံာ်အိၣ်ဖျဲၣ်ထီၣ်န့ၣ် ပကဘၣ်သ့ၣ်ညါဝဲဒၣ်အခီပညီလီၤတံၢ်လီၤဆဲး. ဘၣ်မနုၤအဃိသတးလၢကစၢ်ခရံာ်ဘၣ်ဟဲအိၣ်ဖျဲၣ်ထီၣ်လဲၣ်. တမ့ၢ်လၢကစၢ်ခရံာ်န့ၣ်ဟဲအိၣ်ဖျဲၣ်ပျီၣ်အဃိသတးဒီး ဘၣ်ဟဲအိၣ်မူပျီၣ်အသးလၢပှၤကညီအသိးကျါ မ့ၢ်တခီန့ၣ် ဒ်သိးအပၢ်ကစၢ်ယွၤ အဝဲအိၣ်ဒီးတၢ်တိာ်တၢ်ပညိၣ်လၢက အုၣ်က့ၤခီၣ်က့ၤပဝဲပှၤတၢ်ဒဲးဘးဖိသ့ၣ်တဖၣ် ဒီးကမၤထူၣ်ဖျဲးထီၣ်က့ၤပှၤလၢတၢ်သိၣ်တၢ်သီဖီလာ်အဂီၢ်န့ၣ် ကစၢ်ခရံာ်အဝဲဘၣ်ဟဲဟံးန့ၢ်ဝဲဒၣ် ပှၤဟီၣ်ခိၣ်ဖိအက့ၢ်အဂီၤ ဒီးဘၣ်တူၢ်သံအသးလၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ် ဒီးဘၣ်လူၤထီၣ်ဝဲဒၣ်အသွံၣ်စီဆှံ လၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးခီဖျိလၢပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါ ပမ့ၢ်ပှၤစူၢ်က့ၤနာ်က့ၤတၢ်ဖိန့ၣ် ပအိၣ်ဒီးပလုၢ်ပပှ့ၤဒိၣ်မး ပအိၣ်ဒီး ပလၤကပီၤလၢအမ့ၢ်ဝဲဒၣ် ကစၢ်ယွၤန့ၣ် အဝဲပာ်ပှၤလၢဖိအလီၢ်, ပအိၣ်ဘၣ်လၢဖိအလီၢ်, ဒီးပကိးထီၣ်ဘၣ်အီၤလၢပၢ်, အဃိသတးဒီးအံၤမ့ၢ်တၢ်လၤတၢ်ကပီၤဖးဒိၣ်တမံၤလၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ဖဲခရံာ်အိၣ်ဖျဲၣ်အဆၢကတီၢ်န့ၣ် ပဝဲသ့ၣ်တဖၣ်န့ၣ် ပကသူၣ်ခုသးခု, ဒီးပဝဲတနီၤဒုဒီးပကသူၣ်အုးသးအုး, ခီဖျိလၢတၢ်ကိၢ်တၢ်ဂီၤသ့ၣ်တဖၣ်ဒုကအိၣ်ဘၣ်ဆၣ်သနာ်က့ဒီး ပကဘၣ်သ့ၣ်ညါလၢခရံာ်အိၣ်ဖျဲၣ် အတၢ်ဟဲအိၣ်ဖျဲၣ်ထီၣ်အံၤန့ၣ် အိၣ်ဒီးအတၢ်ပညိၣ်ဖိသ့ၣ်တဖၣ်, အိၣ်ဒီးအတၢ်တိာ်သ့ၣ်တဖၣ်, အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပဝဲပှၤဟီၣ်ခိၣ်ဖိကိးဒ်နီၢ်ဂၤဒဲးန့ၣ် ပကဘၣ်အိၣ်မူလီၣ်ဖျါထီၣ်က့ၤ ခရံာ် အတၢ်အိၣ်မူသကဲးပဝးသ့ၣ်တဖၣ်, ဒီးဒ်သိးလၢပကပာ်ဖျါထီၣ်က့ၤလၢခရံာ်အိၣ်ဖျဲၣ်အဆၢကတီၢ်န့ၣ် ကစၢ်ခရံာ်န့ၣ် ဟဲအိၣ်ဖျဲၣ်ထီၣ်ဒ်လဲၣ်, အအံၤန့ၣ်ဒ်သိးလၢကအိၣ်ဖျါလၢပပူၤန့ၣ် အမ့ၢ်တၢ်တခါလၢ ပကဘၣ်ဆိကမိၣ်က့ၤအီၤလီၤတံၢ်လီၤဆဲး, ဒီးပမ့ၢ်ကွၢ်ဝဲဒၣ်ခရံာ်အိၣ်ဖျဲၣ်ထီၣ်ဒ်န့ၣ် အတၢ်ဟဲအိၣ်ဖျဲၣ်ထီၣ်န့ၣ် ပှဲၤထီၣ်ဝဲဒၣ်လံ အနံၣ် 2000 ဘျဲၣ်လံ, ဘၣ်ဆၣ်သနာ်က့ဒီးပဝဲသ့ၣ်တဖၣ်န့ၣ် မ့ၢ်ပထုးထီၣ်ဝဲဒၣ်ခရံာ်အိၣ်ဖျဲၣ်အခီပညီန့ၣ်အိၣ်ဒ်လဲၣ်, ကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပကဘၣ်ဆိကမိၣ်လီၤတံၢ်က့ၤ ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်အခီပညီ, ဒီးအတၢ်တိာ်တၢ်ပညိၣ်သ့ၣ်တဖၣ်အံၤန့ၣ် ကကဲထီၣ်စ့ၢ်ကီးတၢ်ကစီၣ်လၢပခိၣ်ပဃၢၤအဂီၢ်အံၤန့ၣ် တနံၤညါအံၤ မ့ၢ်ကစၢ်ယွၤကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤလၢခရံာ်အိၣ်ဖျဲၣ်, မ့ၢ်ခရံာ်ဟဲလီၤဒ်သိးလၢကအိၣ်က့ၤခီၣ်က့ၤပှၤလၢတၢ်ဒဲးဘး, ဒီးကထုးထီၣ်က့ၤပှၤလၢတၢ်သိၣ်တၢ်သီအဖီလာ်, လၢပကထူၣ်ဖျဲးထီၣ်ကွံာ်လၢတၢ်သိၣ်တၢ်သီအဖီလာ်အတၢ်စၢဃာ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်န့ၣ် ကစၢ်ယွၤကလုၢ်ကထါ လၢကတိၤတၢ်ဒီးပှၤ ဒီးဒုးသ့ၣ်နီၣ်ထီၣ်က့ၤပှၤအံၤန့ၣ် ယနာ်လၢကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ, ဒီးပကမ့ၢ်ပှၤသ့ၣ်တဖၣ်လၢ မုၢ်တနံၤဟ့ၣ်ခီဟ့ၣ်နီၤက့ၤဖိပလံၤ, ဒီးပဝဲသ့ၣ်တဖၣ်န့ၣ် ပကပာ်ဖျါထီၣ်ဝဲဒၣ်ခရံာ်အိၣ်ဖျဲၣ်အခီပညီ အတၢ်ပညိၣ်သ့ၣ်တဖၣ်လီၤတံၢ်လီၤဆဲး, ဒီးပကကဲထီၣ်စ့ၢ်ကီးတၢ်ကပီၤအဂ့ၤကတၢၢ်န့ၣ် မ့ၢ်ဝဲဒၣ် ပတၢ်ဟ့ၣ်ဂံၢ်ဘါ ဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး စံးဘျုးဘၣ်က့ၤ သရၣ်မုၣ်ဒိၣ်နီၢ်မး လၢမုၢ်တဂီၤညါအံၤ လၢတၢ်ဒုးသ့ၣ်နီၣ်ထီၣ်က့ၤပှၤ လၢယွၤကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်လၢခးတၢ် ဖိမုၣ်ဖိခွါသ့ၣ်တဖၣ်အအိၣ်န့ၣ်လီၤ.